ဟါလၢအဂ့ၤ ဒီပုၢ်ဝဲၢ်သ့ၣ်, ဖဲလၢယပာ်ထီၣ်ဝဲဒၣ် video အဆၢကတီၢ်န့ၣ်, တၢ်ဆၢကတီၢ်န့ၣ် ကခီဃီၤဝဲဒၣ်လၢ December 26 သီအနံၣ်ပူၤလံ. ဘၣ်ဆၣ်ဒီးယ record ဝဲဒၣ်အဆၢကတီၢ်န့ၣ်မ့ၢ်ဝဲဒၣ်လၢ December 25 သီအဃိန့ၣ် လၢ December 25 သီအနံၣ်ဝဲလၢပပာ်ပနီၣ်ဝဲဒၣ်လၢခရံာ်အိၣ်ဖျဲၣ်အနၤမ့ၢ်နီၤ, ဒီးပ celebrate ဝဲဒၣ် ပပာ်ဝဲဒၣ်လၢတၢ်ပနီၣ်တခါလီၤ. ဘၣ်မနုၤဃိလဲၣ် ကစၢ်ခရံာ်အိၣ်ဖျဲၣ်ထီၣ်န့ၣ် ဘၣ်တၢ်စံးဝဲဒၣ်လၢနီၤ တၢ်ဂၢၢ်ဒိၣ်မးအဆၢကတီၢ်နီၤ, လၢလါတဘ့ၣ်အကတၢၢ် မ့မ့ၢ်ဒၣ်လၢ မုၢ်ထီၣ်တၢ်ခၢၣ်သးနီၤ, လၢဒ်သိးအဲၤကူပတူးသ့ၣ်န့ၣ် ပှၤ celebrate ဝဲဒၣ်လၢ January ဧါ February ထဲန့ၣ်ဘၣ်ယၤနီၤ. ဒ်လဲၣ်ဂ့ၤသ့ၣ်န့ၣ် တၢ်လၢအရ့ဒိၣ်ဖဲအံၤန့ၣ် မ့ၢ်ဝဲဒၣ်တၢ်လၢပပာ်ပနီၣ်ဝဲဒၣ်မ့ၢ်ဧါနီၤ. ဒီးပ celebrate ဝဲဒၣ်ခရံာ်အိၣ်ဖျဲၣ်အနၤဝဲအံၤန့ၣ် သုန့ၢ်ဘၣ်ဝဲဒၣ်တၢ်ဟ့ၣ်မနုၤသ့ၣ်တဖၣ်လဲၣ်နီၤ. တၢ်ဟ့ၣ်သ့ၣ်တဖၣ်န့ၣ် အိၣ်လၢအလုၢ်အပှ့ၤလၢသုဂီၢ် လၢအမ့ၢ်ဝဲဒၣ်တၢ်အဲၣ်တၢ်ဟ့ၣ် ဒ်အမ့ၢ်ဝဲဒၣ်တၢ်ပနီၣ်လၢကစၢ်ခရံာ်အဲၣ်ဘၣ်ဝဲဒၣ်ပှၤဟီၣ်ခိၣ်ဖိမ့ၢ်ဧါ, ဒီးဟဲလီၤအိၣ်ဖျဲၣ်ထီၣ်ဝဲဒၣ်လၢကပှ့ၤက့ၤပှၤ. ဒီးတၢ်လၢယကတဲပၠးခဲအံၤန့ၣ်နီၤ လၢမုၢ်နၤဝဲအံၤန့ၣ် အမဲရကၤကီၢ်ခိၣ် Donald Trump ဟ့ၣ် present ဝဲဒၣ် ပှၤလၢအမၤသံမၤဝီဝဲဒၣ်ပှၤခရံာ်ဖိသ့ၣ်တဖၣ်လၢ Nigeria ဒၣ်ဝဲအတၢ်ဟ့ၣ်တခါစ့ၢ်ကီးန့ၣ်လီၤ. ဒီးတၢ်ဟ့ၣ်တခါန့ၣ်မ့ၢ်ဝဲဒၣ်မနုၤလဲၣ်နီၤ. ဒီးလၢ Nigeria ဒၣ်ဝဲန့ၣ်နီၤ ပှၤခရံာ်ဖိသ့ၣ်တဖၣ်အံၤန့ၣ် ဘၣ်တၢ်မၤသံမၤဝီဝဲဒၣ်အီၤ ဂီၢ်မုၢ်ဂီၢ်ပၤနီၤ. ဒီးယကပာ်ဖျါထီၣ်န့ၢ်ဝဲဒၣ်သု အဂ့ၢ်တစဲးဖိနီၤ, genocide in Nigeria နီၤ. Okay, ကဲ ပကကွၢ်စၢ်ဝဲတစဲးဖိနီၤ. ဒီးဖဲအံၤဒၣ်ဝဲန့ၣ်နီၤ ပှၤခရံာ်ဖိလၢ Nigeria သ့ၣ်တဖၣ်ဒၣ်ဝဲန့ၣ်နီၤ ဘၣ်တၢ်မၤသံဝဲဒၣ်အီၤနီၤ. ဒီး ပှၤလၢအမၤသံအီၤသ့ၣ်တဖၣ်အီၤဒ်န့ၣ်နီၤ မ့ၢ်ဝဲဒၣ် ISIS နီၤ, ISIS, ISIS န့ၣ်နီၤ အထီန့ၣ်မ့ၢ်ဝဲဒၣ်မနုၤလဲၣ်. ISIS န့ၣ် အထီန့ၣ်မ့ၢ်ဝဲဒၣ် Islamic State in Iraq and Syria နီၤ, ကဲဝဲဒၣ်ဘၣ်တၢ်ဒုးအိၣ်ထီၣ်ဝဲဒၣ်အီၤလၢအဝဲသ့ၣ်ကိးဝဲဒၣ်လၢ jihadist နီၤ. တၢ်လၢ jihadist စံးတၢ်န့ၣ်နီၤ အဝဲသ့ၣ်ဒုးဝဲဒၣ်တၢ်လၢအတၢ်စူၢ်တၢ်နာ်အဂီၢ်နီၤ. နာ်က့တၢ်စူၢ်တၢ်နာ်တခါအံၤန့ၣ်နီၤ ပျဲဝဲဒၣ်တၢ်မၤသံမၤဝီဝဲဒၣ်ပှၤခရံာ်ဖိ, ပျဲဝဲဒၣ်တကးဘၣ်ဆီၣ်ထွဲဝဲဒၣ်နီၤ. အဃိသတးန့ၣ်နီၤ ကယဲၢ်မ့ၢ်ထံကီၢ်လၢအဝဲသ့ၣ်ဒိၣ်စိဝဲန့ၣ်နီၤ မၤသံဝဲဒၣ်ပှၤခရံာ်ဖိသ့ၣ်တဖၣ်အံၤလီၤနီၤ. ဒီးတၢ်စံးဝဲဒၣ်နီၤ ပှၤခရံာ်ဖိလၢ Nigeria ထံကီၢ်နီၤ လၢအအိၣ်ဝဲဒၣ်လၢ Africa ကီၢ်မိၢ်ပှၢ်ပူၤဒၣ်ဝဲနီၤ, ဒီးလီၤဆီဒၣ်တၢ် Nigeria ထံကီၢ်လၢကလံၤစိးတက့ဒၣ်ဝဲန့ၣ်နီၤ ISIS သ့ၣ်တဖၣ်လၢအမ့ၢ်ဒၣ် Islamic ပှၤအၢပှၤသီသ့ၣ်တဖၣ်န့ၣ် ဒိၣ်စိဝဲဒၣ်နီၤ. ဒီးတၢ်ပာ်ဖျါထီၣ်ဝဲဒၣ်လၢနီၤ အမၤသံဝဲဒၣ်ပှၤခရံာ်ဖိသ့ၣ်တဖၣ်စးထီၣ်ဝဲဒၣ်လၢ 2009 ဖဲန့ၣ်နီၤ, ပှၤသံတဝဲန့ၣ်နီၤ ကအိၣ်ဝဲဒၣ်လၢအကလီၢ်လံန့ၣ်လီၤနီၤ. တစှၤန့ၢ်ဒံးဝဲဒၣ်တကလီၢ်ဘၣ်နီၤ ပှၤသံန့ၣ်နီၤ, ပှၤသ့ၣ်တဖၣ်အံၤန့ၣ်မ့ၢ်ဒၣ် ပှၤခရံာ်ဖိသ့ၣ်တဖၣ်တဝဲန့ၣ်လီၤနီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ် နတနၢ်ဟူဝဲဒၣ်ထံဒိၣ်ကီၢ်လဲၢ်တဲတၢ်ကစီၣ်လၢ BBC, VOA အမံၤဒိၣ်သ့ၣ်တဖၣ်တတဲဝဲဒၣ်ဘၣ်နီၤ. မ့ၢ်ဘၣ်ဃးဝဲဒၣ်ပှၤယူဒၤဖိ ဒုးဆၢက့ၤဝဲဒၣ်ဒုၣ်ဒါလၢအဟဲမၤနးမၤအၢမၤနးအီၤဒ်န့ၣ် ပှၤ BBC သ့ၣ် VOA သ့ၣ် CNN သ့ၣ် အမဲရကၤတၢ်ကစီၣ်သ့ၣ်နီၤ လၢဟီၣ်ခိၣ်ဒီဘ့ၣ်တၢ်ကစီၣ်သ့ၣ်န့ၣ် တဲဝဲမုာ်မး ပဲာ်အၢပဲာ်သီဝဲဒၣ် ပှၤယူဒၤဖိသ့ၣ်တဖၣ်မ့ၢ်ဧါ, ဒီးအဝဲန့ၣ် အံၣ်စရ့လးခိၣ်နၢ်သ့ၣ်တဖၣ်မ့ၢ်ဧါ. ဘၣ်ဆၣ်ဒီးလၢ Nigeria ထံကီၢ်ဒၣ်ဝဲနီၤ တၢ်ဘူၣ်တၢ်ဘါကရူၢ်ကရၢလၢအမ့ၢ်ဝဲဒၣ် Islamic ပှၤဒိၣ်စိလၢအမၤတၢ်စုဆူၣ်ခီၣ်တကးဒၣ်ဝဲန့ၣ် မၤသံမၤဝီဝဲဒၣ်ပှၤခရံာ်ဖိလၢအကလီၢ်န့ၣ်နီၤ အဝဲသ့ၣ်တတဲဘၣ်. တုၤလၢ Donald Trump ထီၣ်မးန့ၣ်နီၤ ပှၤတီထီၣ်ဝဲဒၣ်လၢ Donald Trump အအိၣ်နီၤ ဖဲန့ၣ်မးန့ၣ် အဝဲတၢ်ကစီၣ်ဝဲအံၤန့ၣ် ဘၣ်တၢ်စးထီၣ်ပာ်သူၣ်ပာ်သးဝဲဒၣ်အီၤန့ၣ်လီၤ. ဒီးတၢ်စံးဝဲဒၣ်နီၤ လၢခရံာ်အိၣ်ဖျဲၣ်အနၤန့ၣ်နီၤ Donald Trump plan လီၤဝဲဒၣ်လၢနီၤ ပှၤသ့ၣ်တဖၣ်လၢအမၤသံမၤဝီဝဲဒၣ်ပှၤခရံာ်ဖိသ့ၣ်အဂီၢ်န့ၣ် တၢ်ဟ့ၣ်ကအိၣ်ဝဲဒၣ်နီၤ. ဒီးဖဲအံၤတဝဲန့ၣ်နီၤ တၢ်ဟ့ၣ်ဝဲအံၤန့ၣ်မ့ၢ်ဝဲဒၣ်နီၤ လိာ်သးဖးဒိၣ်န့ၣ်လီၤနီၤ. ဖဲအံၤန့ၣ်စံးဒၣ် President Donald Trump တဲဝဲဒၣ်လၢနီၤ အဝဲ ပျဲဝဲဒၣ်အမဲရကၤသုးမုၢ်လၢကခးလီၤဝဲဒၣ် launch ဝဲဒၣ် air strike နီၤ ခးလီၤဝဲဒၣ်တၢ်ကဘီယူၤလၢ Northwest Nigeria နီၤ မုၢ်နုာ်ကလံၤစိး Nigeria နီၤ လၢ Christmas အနၢ်ဒၣ်ဝဲနီၤ, ဒီးပညိၣ်ဝဲဒၣ် ISIS militant နီၤ, ISIS အစိာ်တၢ်စုကဝဲၤသ့ၣ်တဖၣ် လၢအမ့ၢ်ဒၣ်ပှၤလၢအမၤသံမၤဝီဝဲဒၣ်ပှၤခရံာ်ဖိဒၣ်ဝဲန့ၣ်လီၤ. ဒီးဖဲအံၤန့ၣ်နီၤ အမဲရကၤကီၢ်ခိၣ် Donald Trump တဝဲန့ၣ် ပာ်ဖျါထီၣ်ဝဲဒၣ်လၢ Truth Social တဝဲနီၤ, လၢအဝဲ social media တဝဲတဲဒၣ်ဒ်အံၤနီၤ, Tonight at my direction as a commander in chief နီၤ, တနၤညါအံၤန့ၣ် ဒ်ယမ့ၢ်ဝဲဒၣ်သုးခိၣ်ကျၢၢ်တဂၤအသိးနီၤ, ဒီးဒီပုၢ်ဝဲၢ် တၢ်လၢကီၢ်အမဲရကၤန့ၣ် သုးခိၣ်ကျၢၢ်ဒိၣ်စိန့ၣ်နီၤ, အဝဲန့ၣ်မ့ၢ်ဝဲဒၣ်ကီၢ်ခိၣ်လီၤနီၤ. အဃိန့ၣ် ဒ်မ့ၢ်ဝဲဒၣ်သုးခိၣ်ကျၢၢ်ဒိၣ်စိတဂၤအသိးတဝဲန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢနီၤ, ကီၢ်စၢဖှိၣ်တဝဲန့ၣ် ကခးလီၤဝဲဒၣ်နီၤ, တၢ်စုကဝဲၤနီၤ, လၢအစိကမီၤဒိၣ်တဝဲနီၤ, deadly strike နီၤ, လၢ ISIS terrorist သ့ၣ်တဖၣ်အဖီခိၣ်ဒၣ်ဝဲလၢ မုၢ်နုာ်ကလံၤစိး Nigeria ဖဲန့ၣ်ဒၣ်ဝဲ, ဒီးဖဲအံၤန့ၣ်နီၤ တဲဒၣ် ISIS သ့ၣ်တဖၣ်န့ၣ်နီၤ အဝဲသ့ၣ်ပညိၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်လၢအတၢ်ကမၣ်တအိၣ်ဘၣ် ဒီးမၤသံမၤဝီဝဲဒၣ်အၢအၢသီသီနီၤ, လၢနတထံၣ်ဘၣ်ဝဲဒၣ်လၢတၢ်လီၢ်နီတီၢ်ဘၣ်လၢအနံၣ်သ့ၣ်တဖၣ်နီၤ, လၢအနံၣ်လၢအကယၤပူၤဒၣ်လဲာ်နီၤ, နတထံၣ်ဘၣ်ဝဲဒၣ်တၢ်အၢတၢ်သီဒ်န့ၣ်ဘၣ် လၢအဝဲသ့ၣ်မၤဝဲဒၣ်လၢပှၤခရံာ်ဖိအဖီခိၣ်ဘၣ်နီၤ. ဒီးအဝဲတဲဒၣ်နီၤ လၢအပူၤကွံာ်န့ၣ် ယဟ့ၣ်ပလီၢ်ဝဲဒၣ်အဝဲသ့ၣ်နီၤ, လၢအကပတုာ်ဝဲဒၣ်တၢ်မၤသံမၤဝီဝဲဒၣ်ပှၤခရံာ်ဖိသ့ၣ်တဖၣ်နီၤ, အမ့ၢ်တပတုာ်ဘၣ်ဒီးဒ်န့ၣ်နီၤ အကထံၣ်ဘၣ်ဝဲဒၣ်နီၤ အမိၢ်အဖးလီၤနီၤ. အဃိသတးန့ၣ်တဲဒၣ် တနၤညါအံၤန့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်ကဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲ, ဒီးတဲဒၣ် တၢ်ဒုးတၢ်ယၤအဝဲၤကျိၤတဝဲနီၤ, Department of War တဝဲန့ၣ်နီၤ, အဝဲသ့ၣ် strike ဝဲဒၣ်နီၤ, ခးလီၤဝဲဒၣ် မျိာ်သၣ်သ့ၣ်နီၤ, စၢၢ်လီၤဝဲဒၣ်မ့ၣ်ပိၢ်ဖးဒိၣ်, ကွၢ်လၢတၢ်စုကဝဲၤလၢအမၤသံတၢ်န့ၣ်နီၤ, သ့ၣ်တဖၣ်နီၤ လၢပှၤသ့ၣ်တဖၣ်အဖီခိၣ်နီၤ, ဒီးတဲဝဲဒၣ် လၢယတၢ်ပၢတၢ်ဆှၢအဖီလာ်တဝဲန့ၣ် Our country will not allow radical Islamic terrorists to prosper နီၤ. ပထံကီၢ်တဝဲ စံးတၢ်န့ၣ် ကီၢ်စၢဖှိၣ်တဝဲန့ၣ် တမ့ၢ်လၢကပျဲဝဲဒၣ်နီၤ Islamic တၢ်ကရၢကရိလၢအအၢအသီလၢအသးအိၣ်မၤသံမၤဝီဝဲဒၣ် ပှၤဂၤဒီးပှၤခရံာ်ဖိသ့ၣ်တဖၣ် ကဂုၤထီၣ်ပသီထီၣ်ဘၣ်နီၤ. May God bless our military နီၤ. မ်ကစၢ်ယွၤဆိၣ်ဂ့ၤပသုမုၢ်ဒိၣ်တက့ၢ်နီၤ. Merry Christmas to all နီၤ. ဒီးအတဲဝဲဒၣ်နီၤ ဃုာ်ဒီး terrorist လၢအသံသ့ၣ်တဖၣ်နီၤ, ဒီးတဲဝဲဒၣ်နီၤ အဝဲန့ၣ် အဝဲသ့ၣ်မ့ၢ်စဲးမၤသံဒံးဝဲပှၤခရံာ်ဖိန့ၣ် ပှၤသ့ၣ်တဖၣ်စ့ၢ်ကီးန့ၣ် ကသံအါထီၣ်စ့ၢ်ကီးဝဲဒၣ်လီၤနီၤ. အဃိသတးန့ၣ်နီၤ အမဲရကၤကီၢ်ခိၣ်အတၢ်ဟ့ၣ်တခါအံၤဒ် ယဆၢမုၢ်လၢ်လၢအပျၢ်လီၤဝဲဒၣ်လၢ မ့ၢ် online ဖီခိၣ်တထံၣ်နီၤ တမၤဝဲဒၣ်ဘၣ်လဲၣ်နီၤ. ယါလီၤစၢ်ဝဲလၢမ့ၢ် online ဖီခိၣ်တထံၣ်နီၤ. အဃိန့ၣ် ကဲမ့ၢ်တၢ်ကစီၣ်ဟဲထီၣ်ဝဲဒၣ်တမံၤမံၤလံဧါလၢ ISIS သ့ၣ်တဖၣ်သံဆံးဧါလဲၣ်နီၤ. အဝဲန့ၣ်ပကွၢ်စၢ်ဝဲနီၤ how many dead from US strike in Nigeria. Okay, okay နီၤ ဖဲဖဲအံၤဒ်န့ၣ် ကဲ တၢ်ကစီၣ်လၢ ISIS သ့ၣ်တဖၣ်သံဝဲဒၣ်ပှဲၤဂၤအီၤဒ်န့ၣ် ပတထံၣ်ဘၣ်ဝဲဒၣ်ဒံးဘၣ်နီၤ. နာ်က့န့ၣ် ကဟဲထီၣ်ဝဲဒၣ်လီၤတံၢ်လီၤ. အဃိသတးန့ၣ် ဒီပုၢ်ဝဲၢ်နီၤ ပအိၣ်ဝဲဒၣ်လၢ တၢ်သဘံၣ်သဘုၣ်အဆၢကတီၢ်တဝဲ ခဲအံၤတဝဲန့ၣ် တၢ်ဘူၣ်တၢ်ဘါတၢ်သဘံၣ်သဘုၣ်တဝဲန့ၣ် သုမ့ၢ်ပာ်သူၣ်ပာ်သးသုကထံၣ်ဝဲဒၣ် လၢကီၢ်ယူရပၤတဝဲန့ၣ်နီၤ အံၣ်စလၣ်တၢ်ဘူၣ်တၢ်ဘါဒိၣ်စိဝဲဒၣ်နီၤ UK သ့ၣ် Sweden သ့ၣ်နီၤ Norway ဒ်တသ့ၣ်ညါဘၣ် နာ်က့ထံၣ်ဝဲဒၣ် video ဟဲထီၣ်ဒ်သိး Germany သ့ၣ်နီၤ Finland သ့ၣ်နီၤ အဝဲသ့ၣ်သူဝဲဒၣ် Free Palestine နီၤ သူဝဲဒၣ်တၢ်ဝဲန့ၣ်န့ၣ် နကွၢ်စးခရံာ်အိၣ်ဖျဲၣ်အဆၢကတီၢ်န့ၣ် အဝဲသ့ၣ်လဲၤဒီးမၤ protest မၤတၢထီၣ်တၢလီၤတၢ်မၢ်နီၤ. ဒီပုၢ်ဝဲၢ် ယအဲၣ်ဒိးစံးတၢ်န့ၣ်နီၤ နသုမ့ၢ်လဲၤဘူးဘၣ်လၢ Muslim country နီၤ Muslim သ့ၣ်တဖၣ်ထံကီၢ်န့ၣ် တၢ်သိၣ်တၢ်သီတၢ်ဘျၢဃံမး တရူးဒၣ်လဲာ်န့ၣ် တပျဲသူၣ်လီၤဝဲဒၣ်ဘၣ်. ဒ်သိးနကွၢ်စး Dubai တဝဲနီၤ လၢခရံာ်အိၣ်ဖျဲၣ်အလါန့ၣ် ပှၤနီၤ မၤကယၢကယဲထီၣ်ဝဲဒၣ် Burj Khalifa လၢအမ့ၢ်ဒၣ်တၢလၢအထီကတၢၢ်လၢဟီၣ်ခိၣ်ချၢဝဲအံၤနီၤ မၤကပီၤထီၣ်ဝဲဒၣ်မ့ၣ်အူဒီး Christmas တၢ်ကယၢကယဲသ့ၣ်တဖၣ်န့ၣ် ဂ့ၤဒိၣ်ဒံးဝဲဒၣ် ခရံာ်ဖိအထံကီၢ်သ့ၣ်တဖၣ်ဒံး. ဘၣ်ဆၣ်ဒီး တၢ်ဝဲန့ၣ်မ့ၢ်ဒၣ်တၢ်ဘံၣ်ခိၣ်လီၤ. လၢအသူၣ်ကံၢ်သးလဲပူၤန့ၣ် အတအဲၣ်ကစၢ်ခရံာ်ဘၣ် တတူၢ်လိာ်ဝဲဒၣ်ဘၣ်. သရိာ်တဖျၢၣ်မးတအိၣ်ဘၣ်နီၤ. ပှၤခရံာ်ဖိလဲၤမၤတၢ်ဖဲန့ၣ် အမ့ၢ်ပှၤလၢဟဲလၢ Philippines တဖၣ်န့ၣ် အါသ့ၣ်ပှၤခရံာ်ဖိလီၤ. နထံၣ်ဝဲဒၣ်တၢ်ခွဲးတၢ်ယာ်အိၣ်လၢကမၤတၢ်ဘူၣ်တၢ်ဘါလၢတၢ်သဘျ့ပူၤဘၣ်နီၤ. ဘၣ်ဆၣ်ဒီးအဝဲသ့ၣ်ဖဲဟဲအိၣ်လၢကီၢ်မုၢ်နုာ်န့ၣ် ကီၢ်မုၢ်နုာ်န့ၣ်နီၤ အဝဲသ့ၣ်ပာ်ဒိၣ်ဝဲဒၣ် democracy နီၤ ပှၤကိးဂၤဒဲးဘၣ်အိၣ်ဒီးတၢ်ခွဲးတၢ်ယာ်တုၤသိး ဒီးဟ့ၣ်ဝဲဒၣ်တၢ်ခွဲးတၢ်ယာ်တုၤသိးလီၤ. ပှၤသ့ၣ်တဖၣ်အံၤန့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီးဒုးကဲထီၣ်ဝဲဒၣ် တၢ်စုၣ်တၢ်ပျၢ်တဝဲနီၤ လၢအကထီဒါက့ၤဒၣ်ပှၤခရံာ်ဖိကဆီၣ်ဘံၣ်ဆီၣ်ဘၢဝဲဒၣ် ဒီးတဘၣ်ဆိကမိၣ်လၢအ့နီၤ သုတဲပျံၤတၢ်ကီလီၤကန့ၣ်တဂ့ၤနီၤ ကွၢ်ကွၢ်ဃုာ်ကွၢ်နီၤ အဝဲသ့ၣ်န့ၣ် အိၣ်ဝဲဒၣ်ဒီးအတၢ်ဖျဲး agenda လၢအနံၣ်100တီၢ်ပူၤန့ၣ်နီၤ ကဒုးကဲထီၣ်ဝဲဒၣ်ကီၢ်မုၢ်နုာ်ဒၣ်ဝဲနီၤ ကဒုးကဲထီၣ်ဝဲဒၣ်လၢ Islamic ဒိၣ်စိဝဲဒၣ်အလီၢ်အကျဲတဝဲန့ၣ်လီၤ. ဆိကမိၣ်စးကွၢ်ထံကီၢ်လၢ Islam ပၢတၢ်ဒၣ်ဝဲန့ၣ်နီၤ ကလုာ်ဂၤတၢ်ဘူၣ်တၢ်ဘါဂၤတၢ်ခွဲးတၢ်ယာ်အိၣ်ဆံးဧါလဲၣ် သုဆိကမိၣ်စးကွၢ်နီၤ မ့ၢ်တအိၣ်ဘၣ်န့ၣ်နီၤ သုကြၢးပျံၤဧါတပျံၤဧါ သုကြၢးထီဒါဆိတၢ်ဝဲအံၤဧါ တထီဒါဘၣ်န့ၣ် သုကသ့ၣ်ညါဝဲဒၣ်နီၤ အဃိသတးန့ၣ် ဒီပုၢ်ဝဲၢ် လၢကီၢ်အမဲရကၤမ့ၢ်ဂ့ၤသ့ၣ်နီၤ အဝဲန့ၣ်တၢ်ဘူၣ်တၢ်ဘါအဃိတၢ်သဘံၣ်သဘုၣ်အိၣ်ထီၣ်ဝဲဒၣ်နီၤ မ့မ့ၢ်လၢပှၤခရံာ်ဖိတပၤန့ၣ် တထံၣ်ဘၣ်ဆီၣ်ဘံၣ်ဆီၣ်ဘၢတၢ်ဘူၣ်တၢ်ဘါအဂၤဘၣ် တဆီၣ်ဘံၣ်ဆီၣ်ဘၢဝဲဒၣ်ဘၣ်အဃိန့ၣ် တူၢ်လိာ်ဝဲဒၣ်မ့ၢ်ဧါ နကွၢ်စးအမဲရကၤန့ၣ် တၢ်ဘူၣ်တၢ်ဘါဖဲလဲၣ် ကလုာ်ဒူၣ်ဖဲလဲၣ် ပှၤလၢဟီၣ်ခိၣ်ချၢဒီဘ့ၣ်န့ၣ် အိၣ်လၢအမဲရကၤလၢတၢ်ဂ့ၢ်ဒ်န့ၣ်မ့ၢ်ဧါ ပှၤလၢအသူၣ်ထီၣ်အမဲရကၤန့ၣ် ကဲဒၣ်ပှၤခရံာ်ဖိလီၤ ဘၣ်ဆၣ်ဒီး အဝဲသ့ၣ်န့ၣ်တူၢ်လိာ်ဝဲဒၣ်တၢ်ဘူၣ်တၢ်ဘါကလုာ်ဒူၣ်ခဲလၢာ်ခဲဆ့လၢဟီၣ်ခိၣ်ချၢ ဘၣ်ဆၣ်ဒီး ထံကီၢ်ဝဲအံၤန့ၣ် တၢ်ဘူၣ်တၢ်ဘါအဂၤတခါဝဲအံၤမ့ၢ်ဒိၣ်စိန့ၣ် ပှၤလၢအလဲၤဘါယွၤသမုာ်သ့ၣ်တဖၣ်သုကသးခုမ့ၢ်ဧါ ယကတဲဒၣ်ပှဲၤအံၤလီၤ. အဃိန့ၣ် Merry Christmas နီၤ ဆၢဂ့ၤဆၢဝါသုလၢ Merry Christmas လၢခံကတၢၢ်နီၤ ဒီးယစံးဝဲဒၣ်အမဲရကၤကီၢ်ခိၣ် အတၢ်ဟ့ၣ် present ဝဲဒၣ် ISIS သ့ၣ်တဖၣ်နီၤ ယဆၢမုၢ်လၢ်လၢကဟ့ၣ်ဝဲဒၣ်အါအါတဝဲ အဝဲန့ၣ်မ့ၢ်ဝဲဒၣ်တဟါညါတၢ်ကစီၣ်နီၤ လၢ December 25သီ အနၣ်ဝဲအံၤန့ၣ်လီၤ. သုကယၤ thumbs up ကွဲးလီၤ comment, subscribe လၢ The Karen Post YouTube channel, follow ဝဲဒၣ် Facebook page န့ၣ်တက့ၢ်. နၤလၢအဂ့ၤ bye bye.